Okay, okay. ခါညါအံၤ လဲၤတၢ်မၤဟါက့ၤနၤ, လဲၤတၢ်မၤဟါက့ၤ သးအိၣ်တဲ တနၢ်ဟူသုတၢ်ဂ့ၢ်တခါအံၤနၤ, တၢ်ဂ့ၢ်ခါအိၣ်လၢသးကံၢ်ပူၤကနၢၣ်နၢၣ်ကနၢၣ်နၢၣ်, အိၣ်လၢခိၣ်နူာ်ပူၤ ကရဲလဲၤကလဲၤလဲၤ တမုာ်ဘၣ်ယၤလဲၣ်နၤ. အဃိန့ၣ် ယကရၤလီၤန့ၢ်သုတၢ်ကစီၣ်တကဲးနီၤ, တကလုာ်လဲၤသုတၢ်ကစီၣ်တၢ်ဂ့ၢ်တၢ်ကျိၤဒံးဘၣ်ဒီး အဆိအချ့ ဘူးဝဲသး, ယဆိၣ်ဂ့ၤနၤဒီးနဟံၣ်ဖိဃီဖိ, အဃိန့ၣ် တချုးလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒံးဘၣ်ဒီး သးအိၣ်ဆၢဂ့ၤဆၢဝါ ဘၣ်သုဝဲသ့ၣ်ကိးဂၤဒဲးလၢသုဟဲနုာ်လီၤကနၣ်တၢ်ကစီၣ်လၢယကတဲလီၤတဟါညါအံၤ, မ့ၢ်တၢ်လၢအရ့ဒိၣ်ဖးဒိၣ်တခါညါ, ယလဲၤမၤတၢ်မၤ ယမၤတၢ်မၤတသီဒီးတသီန့ၣ် တၢ်သးမံတအိၣ်ဒီးယၤလၢၤဘၣ်. အဃိန့ၣ် ယကတဲလီၤ, တၢ်တဲအိၣ်ဒီးယကဘၣ်တဲလီၤအဃိန့ၣ်, တၢ်မၤအိၣ်ဒီးယကဘၣ်မၤလီၤ. တၢ်မၤအိၣ်ဒီးပကမၤ, တၢ်တဲအိၣ်ဒီးပကတဲလီၤ. အဃိန့ၣ် ပကမၤသကိး, မ့မ့ၢ်လၢတၢ်မၤအီၤဒီး, မ့ၢ်လၢတၢ်တဲအီၤဒီးပတဲသကိးသ့လီၤ. သနာ်က့လၢရၤလီၤလၢတၢ်ကစီၣ်ဝဲဒုး, ဒီးကရၤလီၤညီလၢကလံၤကျါယဲၢ်န့ၣ်နီၤ. အဃိန့ၣ် တနံၤညါ 19 သီနီၤ, တလါဝဲ 19 သီ, အဝဲ ယသးအိၣ်တဲဟူဘၣ်ယပှၤကလုာ်ဒ်လီၤ. အဆိယကလဲၤဆၢတၢ်ဂ့ၢ်တၢ်ကျိၤ တၢ်ဘိးဘၣ်သ့ၣ်ညါ တချုးလဲၤဒံးဘၣ်ဒီး ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်, မ်တၢ်ထံတၢ်တီကစၢ်ယွၤကအံးလီၤကွၢ်လီၤယပှၤကလုာ်လၢအဲၣ်တၢ်တီတၢ်လိၤ, တၢ်မ့ၢ်တၢ်တီသ့ၣ်တဖၣ်ကိးဒံကိးနီၢ်ဂၤဒဲး, ပူၤဖျဲးဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘှီ တၢ်သူၣ်အုးသးအုး မၤန့ၢ်အီၣ်ကဲ ခါဆူညါ ပကအိၣ်က့ၤဒီးထံဒီးကီၢ် 2025, ပကဆီလီၤက့ၤပကီၢ်သူလ့ၤ. Okay, တၢ်ဂ့ၢ်ယကတဲတၢ်ဂ့ၢ်တထံၣ်လီၤ. ခံထံၣ်, တၢ်ဂ့ၢ်တထံၣ်ခံထံၣ်အံၤန့ၣ် တၢ်ဂ့ၢ်လၢအရ့ဒိၣ်လီၤ. တၢ်တခါအံၤ သုးခိၣ်ကျၢၢ်န့ၣ်တဲယၤတဘျီလံ, ပ KTLA သုးခိၣ်ကျၢၢ်တဲယၤတဘျီလံ ဘၣ်ဆၣ်န့ၣ် ယဲန့ၣ် ယတဲယၤနာ်က့ ယတတဲလီၤဘၣ်. အဝဲဒုး ယထံၣ်လၢပှၤဆှၢန့ၢ်ယၤလၢ အဝဲတဲလီၤဝဲလၢ KBTV ပူၤလံအဃိန့ၣ်, တဲလီၤဝဲလၢ KBTV ပူၤလံဃီန့ၣ် ယကလဲၤထွဲက့ၤ တခါန့ၣ် ယအဲၣ်ဒိးတဲဒၣ်ရှဲရှဲလီၤ တဘျီညါအံၤ. အဃိန့ၣ် ပှၤလၢအအိၣ်ဒီးအနၢ်ဒီး မ်အနၢ်ဟူတၢ်တက့ၢ်, ပှၤလၢအိၣ်ဒီးအမဲာ်ချံဒီး မ်အထံၣ်တၢ်တက့ၢ်, ပှၤလၢအိၣ်ဒီးအသးဒီး မ်အဆိကမိၣ်တၢ်တက့ၢ်, ပှၤလၢအိၣ်ဒီးအခိၣ်သၣ်ဃံအခိၣ်နူာ်ဒီး မ်အကပဲာ်ထံနီၤဖးတၢ်တက့ၢ်န့ၣ်, အဝဲန့ၣ်မ့ၢ် ယတၢ်ဘိးဘၣ်သ့ၣ်ညါ ယပှၤကလုာ် ထံဖိကီၢ်ဖိဒီးသုးမုၢ်သံၣ်ဘိသ့ၣ်တဖၣ်ခဲလၢာ်နီၤ. အဝဲတဟါညါအံၤန့ၣ် ယလဲၤတၢ်မၤ ယဟဲက့ၤတုၤခဲကနံၣ်လီၤ. ဟဲက့ၤတုၤခဲကနံၣ်ဒီး တဲဝဲဒၣ် ယကတဲလီၤဝဲတၢ်ကစီၣ်တခါအံၤန့ၣ်, အဃိန့ၣ် ယကတဲအီၣ်ပှၤဂ့ၢ်တမ့ၢ်ဘၣ်, တၢ်ဝဲယကတဲပှၤလိၤလိၤတကါ, ပှၤလၢအကနၣ်မ့ၢ်မုာ်ဒီး ကနၣ်, ပှၤလၢအကနၣ်မ့ၢ်တမုာ်ဒီး လဲၤတလၢကွံာ်. အဃိန့ၣ် ယအဲၣ်ဒိးတဲဒၣ်ရှဲရှဲဖိဒ်န့ၣ်လီၤ. ကနၣ်မ့ၢ်တမုာ်ဒီးလဲၤတလၢဝံၤလီၤ. အခဲအံၤန့ၣ် ယကတဲသုနီၤ, အနီၢ်ကီၢ်ကကြၢးပဘၣ်ထံၣ်တၢ်ဖးရှဲလံ, ကဆီသံလၢ ပျီမုၢ်ဃါပူၤဒီတဒုညါ, ပကဃုကွၢ်ဒံးအခီၣ်လီၢ်, ပကဃုကွၢ်ဒံးအီၣ်တၢ်လီၢ်ရုၢ်ရုၢ်ဒီးအခီပညီတအိၣ်လၢၤဘၣ်နီၤ. ဖိသ့ၣ်လံၤသ့ၣ် ယအဲၣ်ဒိးတဲသုရှဲရှဲဖိလီၤ. အခဲအံၤန့ၣ် ပထံၣ်ဘၣ်လၢ ဖုမူတူ အဖိမုၣ်လဲၤဟံးန့ၢ်အီၤ သူရကၠီၤထံးဘှဲၣ်, အဖိမုၣ်လဲၤဟံးန့ၢ်အီၤ သူရကၠီၤထံးဘှဲၣ်လၢမ့ၢ်အီၤလဲၤဟ့ၣ်လီၤန့ၣ်, အဝဲန့ၣ်မ့ၢ်ဒၣ် ဘှဲၣ်အဝဲန့ၣ်န့ၣ် ခီဖျိလၢ အဝဲဂဲၤဝဲအပှၤကလုာ်န့ၣ် တဲာ်တဲာ်ဖျုဖျု, ကဲထီၣ်ဝဲပှၤဖျိးစိလၢ မ့ၢ်အီၤလဲၤအဂီၢ်အဃိပှၤဟ့ၣ်လီၤ တခါ, ခံခါတခါ, တၢ်ဒီသဒၢဝဲၤကျိၤခိၣ် Roger Khin, သုကထံၣ်ဘၣ်လီၤ. တၢ်ယိၤတၢ်ကစီၣ်ပူၤန့ၣ် ဟးထီၣ်ဒီဒူၣ်ဒီထၢ, လဲၤတလံၣ်လၢဟီၣ်ခိၣ်ချၢလီၤ. ဝံၤဒီး ဖဲဘၣ်န့ၣ် သရၣ် Daniel တဲကျိာ်ထံက့ၤလၢပှၤကညီကျိာ်နာ်က့ အိၣ်စ့ၢ်ကီးနီၤ. အဃိန့ၣ် အဝဲသ့ၣ်န့ၣ် မၤသကိးတၢ်ဒီး mafia, တြိာ် mafia တရၢန့ၣ်နီၤ, တြိာ် mafia တရၢန့ၣ်, အဃိန့ၣ် တကးဒံးဘၣ်န့ၣ် မၤသကိးတၢ်ဒီး မင်းအောင်လှိုင် လီၤတံၢ်လီၤဆဲးလီၤပှၤတကျါအံၤ. အဃိန့ၣ် ပသမၢအီၤလီၤတအိၣ်ဘၣ်, ကၠီတီနံၣ်တဲလီၤတထံၣ်န့ၣ် နကနၣ်ဘၣ်ဂ့ၢ်ဘၣ်ဝီလီၤ. တုၤလၢအဖျါထီၣ်န့ၣ် မတၤဒ်လဲၣ် အကီၢ်ခိၣ်အီၤဒီးမၤသကိးတၢ်ဒီး မင်းအောင်လှိုင်, တၢ်ဒီသဒၢဝဲၤကျိၤခိၣ်ဒီးမၤသကိးတၢ်ဒီး မင်းအောင်လှိုင်, တဖျါထီၣ်ဒံးဘၣ် Johnny တဂၤလီၤ. Johnny တမၤဖျါထီၣ်သးဒံးဘၣ်နာ်က့ မၤသကိးတၢ်ဒီး မင်းအောင်လှိုင်, မောင်ချစ်သူ လီၤ. သုဘၣ်သ့ၣ်ညါနီၤ, ရှဲလီၤအဝဲန့ၣ်. အဃိန့ၣ် ယအဲၣ်ဒိးတဲတၢ်ပျီပျီရှဲရှဲဒ်န့ၣ်လီၤ. တၢ်ရှဲန့ၢ်တၢ်န့ၣ် သုဃုတဘၣ်လၢၤဘၣ်. အဃိန့ၣ် ပယီၤမၤတၢ်ဝဲအံၤန့ၣ် တစ်ချက်ခုတ်သုံးချက်ပြ, ပယီၤမၤတၢ်ဝဲန့ၣ် မင်းအောင်လှိုင် မၤတၢ်ဝဲန့ၣ် တစ်ချက်ခုတ်သုံးချက်ပြ န့ၣ် လၢ2015 န့ၣ် ယတဲလံ. ယတဲတုၤလၢ2019 တဲတဲတဲတုၤလၢခဲအံၤနီၤ. သုနၢ်ပၢၢ်ခီပညီဧါ, တစ်ချက်ခုတ်သုံးချက်ပြ န့ၣ် ဖုကစၢၢ်ကရှဲပျးသု ဒုၣ်ဒါဝဲအံၤန့ၣ် အိၣ်ဒီးတၢ်တိာ်ရဲၣ်ကျဲၤ ပှၤကညီဖိဝဲအံၤန့ၣ် ဒ်သိးသုတဖှိၣ်တဂ့ၤန့ၣ် ပကဘၣ်တီၢ်ပြါအီၤလီၤ. ပမ့ၢ်တီၢ်ပြါမး ပပၢအီၤကန့ၢ်လီၤ. ပတီၢ်ပြါအီၤမ့ၢ်တန့ၢ်ဘၣ်န့ၣ် ပပၢအီၤတန့ၢ်ဘၣ်. အဃိန့ၣ် မၤဟးဂီၤပတၢ်သကဲးပဝး ပလုၢ်ပလၢ် ပတၢ်ဆိကမိၣ် ပဝဲကၠီဒုန့ၣ်နီၤ ထီဘိန့ၣ်ယတဲလီၤ. မ့မ့ၢ်လၢပှၤသးစၢ်ဂၤန့ၣ် အဝဲဘှဲၣ်ဝဲဒီးကသံၣ်ကသ့ၣ် ဆှၢလီၤဝဲကသံၣ်ကသ့ၣ် လၢဘိၣ်မူဘိၣ်မါမတၤသ့ၣ်ကျါန့ၣ် ဘိၣ်မူဒီးဆါမၢပှၤဆါဟုၣ် ဖီၣ်ဝဲမ့ၢ်ချုးဝဲလီၤ ဖီၣ်ပှၤအီၣ်ကသံၣ်ကသ့ၣ်မ့ၢ်ချုးဒီးဒိဒါဘၣ် အိၣ်တနီၤအဃိန့ၣ် ဖုကစၢၢ်အိၣ်နာ်က့လၢကီၢ်အမဲရကၤန့ၣ် ဖုကစၢၢ်ထီၣ်လါယအိၣ်ဒီဒူၣ်ဝဲ ဆိကမိၣ်ဆံးတဂ့ၤ. အဃိန့ၣ် ယအဲၣ်ဒိးတဲတၢ်ရှဲရှဲလီၤ. အခဲအံၤန့ၣ် တၢ်လၢတၢ်ကဲထီၣ်သး အဝဲအံၤန့ၣ် ကညီတဘၣ်ပယီၤတဘၣ် ဒုးနဲၣ်ခဲအံၤ ကီၢ်ခိၣ်စီၤဘးအူကၠံဃ့ထီၣ်ဝဲ ကညီတဘၣ်ပယီၤတဘၣ်ဒုးနဲၣ်ခဲအံၤ လၢကညီတဘၣ်ပယီၤတဘၣ်အဃိ တၢ်ဒုးနံၣ်70ဘျဲၣ် တကတၢၢ်ဘၣ်. ပဘၣ်သ့ၣ်ညါအဂ့ၢ်အကျိၤလီၤတံၢ်လီၤဆဲး. ပမ့ၢ်တသ့ၣ်ညါတၢ်ဂ့ၢ်ဝဲန့ၣ်ဘၣ်န့ၣ် တလီၤဆီဒီးပအီပီဘၣ်ဝဲန့ၣ် ပှၤအီရီၤပှၤအီပီန့ၣ် အဃိန့ၣ် ခဲအံၤန့ၣ် ပှၤကညီဖိလၢအဒိးကိးလီၤသးလၢ KNU ရၢန့ၣ် အဝဲန့ၣ် အမံၤဟးဂီၤခဲလၢာ် မံၤဟးဂီၤခဲလၢာ်ဃုာ်ဒီးပပှၤဒီတကလုာ် ပစံးသ့လီၤအဝဲန့ၣ်. အဃိန့ၣ်ဘၣ်ဒိဆါမး. အဃိန့ၣ်ခီဖျိလၢတၢ်ဝဲအံၤန့ၣ် ပၣ်ဃုာ်ဒီးယၤ, ပှၤမၤဟးဂီၤပှၤကညီကလုာ်ဝဲန့ၣ် ပၣ်ဃုာ်ဒီးယၤအဃိန့ၣ် ယလဲၤမၤတၢ်တနံၤဒီးတနံၤန့ၣ် တဖျိးထီၣ်ဘၣ်ဒီး သးတမံဘၣ်နီၤ. ဖျိးထီၣ်န့ၣ်ဘၣ်ဒၣ်လီၤ တၢ်ဝဲအံၤ တၢ်ဝဲတၢ်တဂ့ၤဘၣ်နီၤ. အဃိန့ၣ်ပှၤတကျါအံၤ အဝဲသ့ၣ်မၤအၢအပှၤကလုာ်သးတုၤလီၤလီၤတံၢ်လီၤဆဲးလီၤ. အဃိန့ၣ် ပဝဲပမၤက့ၤအီၤမ့ၢ်တ ပသးမ့ၢ်တတုၤလီၤဘၣ်ဃီဒီး ကိးညါအံၤကိးခါ ပယီၤဖိတဲဝဲ, ကိးညါအံၤကိးခါလီၤ. KNU ကရၢမိၢ်ပှၢ် အခဲအံၤန့ၣ် မၤသကိးတၢ်ဒီးဒုၣ်ဒါစဲးနီၣ် တဲာ်တဲာ်ဖျုဖျု, သုထံၣ်သုသ့ၣ်ညါလီၤ မၤသကိးတၢ်ဒီးတြိာ် mafia တဲာ်တဲာ်ဖျုဖျု, ဟးထီၣ်လၢ ယိၤတၢ်ကစီၣ်ပူၤဒီး အဝဲန့ၣ် တုၤလၢဟးထီၣ်လၢယိၤတၢ်ကစီၣ်ပူၤန့ၣ် လၢကီၢ်အမဲရကၤန့ၣ် ကီၢ်အမဲရကၤ government န့ၣ် ဖျိတပျၢ်ဃီလီၤ. ဘၣ်မနုၤလၢဘၣ်ယဘၣ်တဲဒ်န့ၣ်လဲၣ်. ယတဲတဘျီလံ မောင်ချစ်သူန့ၣ် ပှၤလိၣ်ဘၣ်အီၤအခိၣ်သ့ၣ် ဘၣ်ဆၣ်နာ်က့န့ၣ် ပှၤတတဲဖျါဒံးဘၣ်. အဃိန့ၣ် တမ့ၢ်ယတဲပျံၤတၢ်ဘၣ်, ယတဲတၢ်ရှဲရှဲဖိလီၤ. ယတဲဒ်သိးဒီး ယပှၤကလုာ်လၢအဟးကမၣ်ကျဲသ့ၣ်တဖၣ် ကဝံၣ်လိၤထီၣ်က့ၤအခိၣ်ဒီးကဟးက့ၤမၤသကိးက့ၤတၢ် လၢပ KTLA အခဲအံၤ KNU KNLA အမံၤ နာမည်ပျက်စာရင်းလံ တုၤလီၤ. KNLA န့ၣ်မံၤဂ့ၤဒံး, မ့မ့ၢ် KNU န့ၣ် တုၤလၢ နာမည်ပျက်စာရင်း ဖြါလီၤ. သူတသ့ဘၣ်. ထီဘိယတဲလီၤ. လၢ တၢ်လၢ KNU န့ၣ် အကဲထီၣ်ဝဲဒၣ်လၢအန့ၣ် ဆၣ်ဖိသ့ၣ် ဖီၣ် KNU ရၢခိၣ်ခါန့ၣ် အခိၣ်ကၢ်န့ၣ်လၢၤဘၣ်န့ၣ် တုၤလၢခဲကနံၣ်န့ၣ် အဃိန့ၣ် ပှၤတရၢအံၤန့ၣ် KNU ဝဲန့ၣ် မ့ၢ်ဆဲးအိၣ်ဒံး ဆူမဲာ်ညါန့ၣ်န့ၣ် တၢ်ကလီၤပှီၤဒံးဆူမဲာ်ညါအသီတဝီကဒီးန့ၣ် လီၤတံၢ်လီၤ. အဃိန့ၣ် ဖိသ့ၣ်လံၤသ့ၣ် သုမ့ၢ်တနာ်ခိးကွၢ် နာ်က့န့ၣ် ဖဲယကၠိဒုး ယကမၤလၢအတဲာ်လီၤ ယပာ်လီၤသး ဖဲယကၠိဒုး ယကမၤလၢအတဲာ်လီၤ. KNU ဒုး ပၣ်တံၣ်တဖုလီၤ. ကအိၣ်ဝဲဒၣ်လၢ ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤပဒိၣ်အပၣ်တံၣ်တဖုလီၤ. ကအိၣ်လၢကီၢ်သူလ့ၤပဒိၣ်စုတီၤဖီလာ်လီၤ. လၢစုတီၤဖီခိၣ်အိၣ်ဝဲလ့ၣ်တက့ၤသ့ဘၣ်. အဃိန့ၣ် ယအဲၣ်ဒိးတဲဒၣ်ရှဲရှဲဖိလီၤ. အခဲအံၤန့ၣ် ပှၤတရၢအံၤန့ၣ် ပှၤမံၤဘၣ်အၢလံ. အဃိန့ၣ် ပှၤမံၤဘၣ်အၢလၢဟီၣ်ခိၣ်ဒီဖျၢၣ် ပတဲသ့လံ. အဃိန့ၣ် ဆိကမိၣ်မ့ၢ်ထံ ကွၢ်တၢ်မ့ၢ်ထံ နာ်က့ ပှၤလၢအိၣ်ဒီးထံရူၢ်ကီၢ်သဲး အကံၢ်စီရၢဒုးဒွးဘၣ်လီၤနီၤ, တလိၣ်ပတဲအါထံၣ်ဘၣ်. လၢပှၤထံရူၢ်ကီၢ်သဲးတအိၣ်ဘၣ်တရၢလီၤ. အိၣ်ကးမီၤတမှံထီၣ်တၢ် က့က့ကါကါ အဃိန့ၣ် မီၤတၢ်ဝဲတထံၣ်နီၤ မီၤပာ်စၢၤဃီ, ပှၤလၢမီၤတၢ်ရၢ, ဖုကစၢၢ်တဘၣ်ထံၣ်သုလၢကီၢ်သူလ့ၤပူၤက့ဘၣ်, ထံၣ်သုလၢကီၢ်သူလ့ၤပူၤဒုး သုဒွးဘၣ်လီၤယဲန့ၣ်ယါ. အဃိန့ၣ် ယအဲၣ်ဒိးတဲဒၣ်ရှဲရှဲလီၤ. နီၣ်ဂံၢ်တၢတထံၣ်နီၤဝဲန့ၣ်, နီၣ်ဂံၢ်ခံထံၣ်တထံၣ်, အခဲအံၤန့ၣ် ယထံၣ်လၢပှၤဖိသၣ်ရၢဆှၢန့ၢ်ယၤ, ဆှၢန့ၢ်ယၤဝဲကဘီယူၤဟဲခးလီၤတၢ်, ဟးခးပ့ၤပၢၢ်လီၤတၢ်ဖဲ ကၠဲးစ့းကၠံခိၣ်ဃၢၤတဘ့ၣ်တပၣ်န့ၣ်နီၤ, လၢတမ့ၢ်လဲၣ်န့ၣ်, လဲၤခးလီၤတၢ်လၢတမ့ၢ်လဲၣ်န့ၣ် ကၠီလီၤပှၤဟံၣ်, ပှၤဃီလီၤပှဲၤလီၤပှီၤ တတီၤတကးဘၣ်နီၤ, မၤသံဒီးကမျၢၢ်, အဃိန့ၣ် ကွၢ်တမုာ်ဘၣ်, ကွၢ်တမုာ်ဘၣ်သးတဂ့ၤဘၣ်နီၤ, တဲလိၤလိၤလီၤ. အဃိန့ၣ် ယအဲၣ်ဒိးတဲဒၣ်ရှဲရှဲလီၤ. သုး သ့ၣ်ညါလီၤသုမူသုဒါ, သုဖီၣ်ကျိတၢ်စုကဝဲၤ, သုကဒီသဒၢ KNU ပဒိၣ်တရၢန့ၣ်ဧါ, မ့တမ့ၢ်ဘၣ်သုကဒုးတၢ်လၢသုပှၤကလုာ်အဂီၢ်ဧါ, ယအဲၣ်ဒိးသံကွၢ်သုရှဲရှဲဖိလီၤ. သုမ့ၢ်ဒုးတၢ်လၢသုပှၤကလုာ်အဂီၢ်န့ၣ် က့ၤပာ်ဖှိၣ်ထီၣ်က့ၤသးဒီး KTLA, ပာ်ဖှိၣ်ထီၣ်က့ၤသးဒီးပဝဲ KTLA လၢန့ၣ်လၢအရှ့ၣ်တၢ်န့ၣ် ပသုးခိၣ်အဲၣ်စ့ဝါအိၣ် special လီၤ. အိၣ်တလံလီၤ. လၢသုးက့လွံၢ်အီၤပှဲၤပှဲၤလီၤ, လၢသုးက့ဃုအီၤပှဲၤပှဲၤလီၤ, သုးက့နွံအီၤပှဲၤပှဲၤလီၤ. တၢ်မၤတမၤဖျါသးဒံးဘၣ် သုးက့နွံန့ၣ်, မ့ၢ်တုၤလၢဟူးထီၣ်အဂီၢ်န့ၣ် သုထံၣ်လီၤ. အခဲအံၤန့ၣ် ဒုၣ်ဒါန့ၣ် ခီဖျိလၢအသါဝဲသ့ဒံး အဟ့ၣ်အပှၤလါလဲန့ၢ်ဒံးန့ၣ် ခီဖျိလၢ Asia Freeway န့ၣ်အိၣ်ဃိ, ခီဖျိလၢ Asia Freeway အိၣ်ဃိ, ခီဖျိလၢ အဝဲဒၣ် ယံၤနၤ ဓာတ်ငွေ့ပိုက်လိုင်း လၢ အဝဲ သးပၠူၤစၤန့ၣ်အိၣ်ဃိ, ဝံၤဒီး ယံၤနၤ ပိုက်လိုင်း လၢက့ၤဆူတရူးကီၢ်န့ၣ်အိၣ်ဃိ, အသွံၣ်ကျိၤအိၣ်သၢဘိန့ၣ်လီၤ. သွံၣ်ကျိၤသၢဘိန့ၣ် ယအဲၣ်ဒိးတဲသုရှဲရှဲဖိလီၤ. မၤတဲာ်ခဲလၢာ်, မၤတဲာ်ခဲလၢာ် လၢ က့ၤဆူတရူးကီၢ်တဘိအီၤဒီး အဝဲန့ၣ်ကဆ့ၣ်မတၤ ယိၤဒိၣ်မတၤကဘၣ်ဟံးမူဒါမးနီၤ, ယအဲၣ်ဒိးတဲန့ၣ်လီၤ. အဃိန့ၣ် တဲယံသးရၢန့ၣ် ကဘၣ်ဟံးမူဒါ, မ့မ့ၢ်လၢအိၣ်လၢကယံာ်ပံၤန့ၣ် ပှၤကညီဖိ ပကဘၣ်ဟံးမူဒါလီၤ. အသွံၣ်ကျိၤခံဘိန့ၣ်, အသွံၣ်ကျိၤခံဘိန့ၣ် မ့ၢ်တထြီၣ်န့ၣ် အိၣ်တီၢ်က့ၤ အဝဲကၠီဒုတဘိန့ၣ် ပှၤယါလီၤ သုထံၣ်လီၤ. အဃိန့ၣ် အခဲအံၤန့ၣ် ပကဘၣ်မၤတၢ်လီၤ. ဝံၤဒီးန့ၣ် KNU ဒီးန့ၣ် အီၣ်ပိာ်ပှၤခံ ပှၤတၢ်ဝဲန့ၣ်, အီၣ်ပိာ်ပှၤခံဒီး ဃဲသဲယိၤအခိသွဲ ဒ်ဒီး လီၢ်ကစၢ်အခိသွဲနီၤ ပကဲထီၣ်ပှၤကညီဒီးပထံပကီၢ်နီၣ် စုမဲာ်မးတအိၣ်နီတက့ၢ်ဒံးဒီး ပကလဲၤမၤထီၣ်ဒီး ပကလဲၤပူပီလိာ်သးဒီးပှၤအၢပှၤသီ လၢမံၤဟူသၣ်ဖျါ ဒီဒူၣ်ဒီထၢယါန့ၣ် အဃိန့ၣ် အခဲအံၤန့ၣ် mafia တရၢန့ၣ် အဂံၢ်အိၣ်, ဘၣ်မနုၤဘၣ်တဲဂံၢ်အိၣ်လဲၣ်, ပှၤကညီအိၣ်20000ဘျဲၣ်ညါ, အပှၤအိၣ်တလံလီၤ. ခီဖျိလၢအပှၤအိၣ်အဃိန့ၣ် လံၣ်ကျိၣ်လံၣ်စ့တရၢလံၣ်ဝဲတလံလီၤ. အပှၤအိၣ်20000ဘျဲၣ် နတဘၣ်နီတမံၤဘၣ်, 20000ဂ့ၤ 30000ဂ့ၤ, ဖိသ့ၣ်လံၤသ့ၣ်နီၤ, မ့ၢ်တုၤလၢပကုၢ်ဒုး ဘၣ်ကုၢ်ကဲကဲလီၤ. အဃိန့ၣ် ယထီဘိန့ၣ် ယတဲမးမးလီၤ, ပှၤကညီန့ၣ် တဲတၢ်သီၣ်လၢပှၤကညီကျိာ်နာ်က့န့ၣ် မ့ၢ်ထီဒါပှၤန့ၣ် မ့ၢ်ပဒုၣ်ပဒါလီၤ. အခဲအံၤ မီၤဆ့ၣ်သူးထီဒါတၢ်သုထံၣ်ဝဲသ့, ဆှၢထီၣ်အပှၤဆူသုးက့ယဲၢ်န့ၣ် တဲဘၣ်ဝဲ သုးခိၣ်ဘီကၠီၣ်ဟဲန့ၣ် အကျိချံအိၣ်ဖဲယီၢ်ဒ့လိၤလီၤ. တပျုၤတပျုၤဝဲယံာ် မီၤဆ့ၣ်သူး တယာ်ဘၣ်ဒီး ပှၤကျိချံအိၣ်ဖဲယီၢ်ဒ့လိၤလီၤ. အဃိန့ၣ် သုးက့ယဲၢ်န့ၣ် မၤဝဲတဲာ်လံ. ပထံၣ်ဘၣ်ရှဲရှဲလီၤ, သုးက့ယဲၢ်န့ၣ် မၤဝဲတဲာ်လံ. တုၤဒၣ်လဲာ်လၢ ပယီၤန့ၣ် ဘၣ်ကိၢ်ဘၣ်ဂီၤတၢ်တုၤလၢလံၣ်ဖိပလီမး, ပှၤလဲၤထီၣ်ဆါတန့ၢ်ဘၣ်နီၤ. လံၣ်ဖိပလီတရၢန့ၣ်မးလဲၤ, သုဆိကမိၣ် ပှၤလဲၤထီၣ်ကၠီၤလၢသုးက့ယဲၢ်န့ၣ်ဧါ, တန့ၢ်ဘၣ်, အဝဲသ့ၣ်ပ့းတံၢ်ဝဲခဲလၢာ်လီၤ. ဘျးလၢလံၣ်ဖိကိန့ၣ် စုတိာ်ခီၣ်တိာ်, မဲာ်ဘျီၣ်ခီၣ်ကၢ်ကယၤပာ်ဒီး, အဃိန့ၣ် ပဝဲပအိၣ်လၢတကပၤ ပမ့ၢ်တမၤဘၣ်န့ၣ် မတဂၤကမၤန့ၢ်ပှၤလဲၣ်. အဃိန့ၣ် ပကမၤသကိး, ပကဘၣ်မၤသကိး ပကဘၣ်ရဲၣ်သကိးလီၤ. အဃိန့ၣ် ပှၤလၢအထီဒါပှၤတရၢဒီး ပဒုၣ်ပဒါလီၤ, ပကဘၣ်ဒွံးကွံာ်လီၤ. ရှဲလီၤဝဲန့ၣ်, ပှၤလၢမၤအီၣ်ဆၣ်ဒီးဒုၣ်ဒါသ့ၣ်တဖၣ် mafia သ့ၣ်တဖၣ် ပဒုၣ်ပဒါလီၤ. ဒွံးခဲလၢာ်. အဃိန့ၣ် ယအဲၣ်ဒိးတဲတၢ်ရှဲရှဲဖိန့ၣ်လီၤ. ပှၤတရၢမၤဟးဂီၤပပှၤကလုာ် အမံၤသၣ်ကညီဒီတကလုာ်, တၢ်လၢ KNU န့ၣ် ကညီဒီကလုာ်စၢဖှိၣ်ကရၢ, အယံၤ အကီၢ်ခိၣ် ကျိခိၣ်အီၤဒီး ပယီၤဟ့ၣ်လီၤသူရၢ်ကၠီၤထံးဘှဲၣ် ဝဲတဂၤတဖျါထီၣ်ထံဃီဒီး တၢ်ဒီဒၢဝဲၤကျိၤခိၣ်ဒီး တၢ်ပှၤဒိၣ်လၢာ်လံဒီးပှၤသ့ၣ်တဖၣ်န့ၣ် ထံဃီလၢမၤသကိးတၢ်ဒီး mafia ဒီးဘျီ နကွၢ်ဃီၤတၢ် မ့ၢ်ယဲဒၣ်ပှၤကွၢ်ဃီၤဒီးပှၤသးခုဂၤသ့ၣ်ညါ ယဲယကွၢ်ယသးတဖှဲးထီၣ်ဆဲးဆ့လီၤ ယတဲလိၤလီၤ. အဃိန့ၣ် ယအဲၣ်ဒိးတဲတၢ်ဒ်န့ၣ်လီၤ. တၢ်ဂ့ၢ်ဂုၤဂၤ လီၤတိၢ်လီၤဆီလၢအခါဃၢၤဒုး အိၣ်နာ်က့ယတဲဘၣ်. အဃိန့ၣ် ယအဲၣ်ဒိးတဲဝဲရှဲရှဲဖိတခါလၢ ပှၤ mafia gang ရၢမၤခဲလၢာ် ဝံၤဒီးရၤမတံကျဲန့ၣ် ပှၤလၢအိၣ်ရၤမတံကျဲခိၣ်ဃၢၤနီၤ သုးမုၢ်သုးဒါအိၣ်ခဲလၢာ်လီၤ သုးဖဲဘၣ်န့ၣ်တကျါန့ၣ် သုးခိၣ်လၢ်မ့ၢ်မတၤ မတဂၤမတဂၤမတၤ နာ်က့န့ၣ်ကျဲဝဲန့ၣ်န့ၣ် ပယီၤဟ့ၣ်လီၤ ယၤနဲၣ် သုးလ့ၤ company န့ၣ် အဝဲဟ့ၣ်လီၤဝဲယၤနဲၣ်ဖဲဘၣ်န့ၣ် ယၤန့ၣ် ဘၣ်ကွၢ်ထွဲဝဲကျဲဝဲန့ၣ် အဃိန့ၣ် ပ့ၤဝဲတဘျီ အိးထီၣ်ဝဲတဘျီ, အဃိန့ၣ် တွံၢ်နုာ်ဝဲဒီး ပှၤသုးဖိဖဲတၢ်ခိၣ်တၢ်ဃၢၤရၢအံၤ လၢ်ပ့လၢ်ယူၤဝဲ, ယကွၢ်ယတယၢၤထီၣ်မံၤဒံးဘၣ်, ယကွၢ်ဟုၣ်တၢ်အံၤန့ၣ်တနံၣ်ခံနံၣ်လံ တယၢၤထီၣ်မံၤဒံးဘၣ်. ပှၤမၤဝဲနဖဲခွးရဲခီဒုး, မုၢ်တနံၤခီဒုး, ဒ်သိးဒီး သုလီၤကီသုလီၢ်သုလၤဒုး သုမ့ၢ်ကန့ၢ်ဘၣ်လဲၣ်. ယအဲၣ်ဒိးတဲရှဲရှဲလီၤ. အဃိန့ၣ် တၢ်ဂ့ၢ်ဂုၤဂၤလီၤတိၢ်လီၤဆီ အိၣ်ဘၣ်ဆၣ်သနာ်က့ ယတအဲၣ်ဒိးတဲဘၣ်. ပှၤတဲအိၣ်ဒီဒူၣ်လံ. တၢ်ဂ့ၢ်လၢပှၤတတဲဘၣ်ဝဲန့ၣ် ယကတဲရှဲရှဲလီၤ. ဘၣ်မတၤလဲၣ်, ယလဲၤမၤတၢ်မၤနာ်က့ ယခိၣ်နူာ်န့ၣ် ဘၣ်မနုၤအဃိန့ၣ် ပှၤ ယသမူသကိးတဲယၤ ဘၣ်မနုၤလၢနတတဲတၢ်ဘၣ်လဲၣ်. ဆိကမိၣ်ထီၣ်ဒီး ပှၤကညီဟးဂီၤ ပှၤကညီအီပီအီရီၤသ့ၣ်တဖၣ်အံၤ အတၢ်လဲၤကျဲအံၤ သးကိၢ်အူနာ်က့မၤတဘၣ်ဘၣ်. သးကိၢ်အူရံၤရံၤလီၤ တဲလိၤလိၤလီၤ. အဃိန့ၣ် နာ်က့တနံၤဒုး ကစၢ်ယွၤဒုးကမၤတၢ် ဒိၣ်တၢ်လီၤလး သပှၢ်ကတၢၢ်ပတမၢအီၤလီၢ်တအိၣ်ဘၣ် ဖိသ့ၣ်လံၤသ့ၣ်နီၤ, ယအဲၣ်ဒိးတဲဟူဘၣ်သုယၤန့ၣ်, အဃိန့ၣ် ပဝဲ KTLA န့ၣ် ပကလဲၤဒၣ်လၢယွၤအဂံၢ်ဘါလီၤ. လၢကစၢ်ယွၤအတၢ်ကတဲာ်ကတီၤဒီးပကလဲၤလီၤ. ပကလဲၤလၢတၢ်ထံတၢ်တီအဂံၢ်ဘါ, ကစၢ်ယွၤအဂံၢ်ဘါ, ဒီးပကလဲၤလၢတၢ်သးကညီၤ အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤသုးမုၢ်သံၣ်ဘိ လၢအိၣ်လၢအရှေ့တန်းသ့ၣ်တဖၣ် သ့ၣ်ညါလီၤသုသးလၢသုဘၣ်ဆိၣ်ဂ့ၤလၢကစၢ်ယွၤ, သုတဘၣ်ဆိကမိၣ်လၢ သံးဖိဂၤဖိဆိၣ်ဂ့ၤသုတဂ့ၤ. အီသံးမူၤခးကျိခးဝၣ်ကယၢ်ပာ်, ယနၢ်ဟူပှၤဆှၢထီၣ်န့ၢ်ယၤ, ပှၤတဲပျးယၤ တၢ်လၢသံးန့ၣ် တဆှၢပှၤတုၤလၢတၢ်အုၣ်က့ၤခီၣ်က့ၤဘၣ်, ယအဲၣ်ဒိးတဲသုရှဲရှဲလီၤ. ပဝဲဒၣ်ပသးဘီၣ်ခါအီဘၣ်က့ၤ, ပမၢဘၣ်က့ၤ, အဖးတတ့တၢ်နီတမံၤဘၣ်. ဖိသ့ၣ်လံၤသ့ၣ်, အဃိန့ၣ်တကြၢးလၢ သုဘၣ်အီၣ်မူးအီၣ်ဘှီးသုသးလၢဝဲကၠီဒုခးကျိခးဝၣ်ယါန့ၣ်, KTLA အိၣ်ဒီးတၢ်သိၣ်တၢ်သီလီၤတံၢ်လီၤဆဲး အဃိန့ၣ် KTLA အိၣ်ဒီးတၢ်သိၣ်တၢ်သီလီၤတံၢ်လီၤဆဲး, သုမ့ၢ်တမၤပိာ်ထွဲ KTLA အတၢ်သိၣ်တၢ်သီ တၢ်ရဲၣ်တၢ်ကျဲၤဘၣ်ဒီး သုလဲၤဆူကရၢဂၤ သုလဲၤသ့လီၤ. ယအဲၣ်ဒိးတဲသုရှဲရှဲလီၤ. သုလဲၤလၢ mafia gang လဲၤသ့, သုကလဲၤလၢမတၤဒု gang လဲၤသ့လီၤ. အခဲအံၤန့ၣ် အိၣ်ဒၣ် mafia gang လီၤမ့ၢ်နီၤ, မီၤဆ့ၣ်သူဝီဒီး မ့ၢ်ဒၣ် mafia gang လီၤ. အဝဲ Party mafia gang လီၤ. သုကနၣ်မုာ်ဧါ, သုကနၣ်မ့ၢ်တမုာ် ယကထုးထီၣ်ပျးသုအကီၢ်ထဲ မဲာ်ဝၣ်ခံတဒီစီၤန့ၣ် သုလ့ၣ်ထီၣ်လ့ၣ်လိၤ, သုမ့ၢ်ပျီၢ်သုသး ပှၤသူၣ်ပံၤသုကဘၣ်ထံၣ်, ပှၤသူၣ်ညါဖီသုကဘၣ်ထံၣ်. ကျဲဝဲန့ၣ်လၢညါ ယလ့ၣ်လိၤထီရီၤလီၤ. ဟဲက့ၤလီၤဒီးဒွဲကၠီၣ်ခိၣ်န့ၣ် အဝဲတကပၤဟဲက့ၤလၢ အဝဲ တီၤထးန့ၣ် ဟဲက့ၤလီၤလၢတြိာ်ပီ ဟဲက့ၤလီၤလၢတီၤထး ဟဲက့ၤလီၤလၢပျီခွံၣ်ယဲၢ်န့ၣ် ကျဲရၢန့ၣ် ယသ့ၣ်ညါခဲလၢာ်လီၤ. အဃိန့ၣ် ယအဲၣ်ဒိးတဲသု တဲဟူဘၣ်သုဒ်န့ၣ် တၢ်လီၢ်သ့ၣ်တဖၣ်န့ၣ် ပှၤမၤမနုၤလဲၣ်န့ၣ် အိၣ်လၢဖုကစၢၢ်နၢ်ပူၤလၢအခိၣ်နူာ်ပူၤ အဃိန့ၣ် ပှၤတရၢအံၤလဲၤတၢ်အကျဲကမၣ်လၢာ်လံ. သုမ့ၢ်ပာ်လၢသုတံၤသုကီၢ်ဒီး သုကဲပှၤပျုၢ်လီၤ. ပှၤကဆိကမိၣ်ဆံးသု ထံဂုၤကီၢ်ဂၤကဆိကမိၣ်ဆံးသုလီၤ. အဃိန့ၣ် ခဲအံၤန့ၣ် ထံဂုၤကီၢ်ဂၤန့ၣ် ကွၢ်ကၠိဘၣ် ကွၢ်ကၠိဘၣ်နာ်က့ မ့မ့ၢ် KNU ဃီဒုးတၢ် ကၢ်သိးယတဲမုၢ်ကၢၤလံလီၤ. အမံၤတုၤလၢနၢ်မဲာ်ပျဲၢ်စ့ယံပူၤလံ သူတသ့ဘၣ်. အဃိန့ၣ် ပ KTLA န့ၣ် ပကဘၣ်မၤတၢ်တဲာ်တဲာ်ဖျုးဖျုး, ပကဘၣ်လဲၤတၢ်လၢကစၢ်ယွၤဂံၢ်ဘါလီၤ. ကဘၣ်သူၣ်ထီၣ်ဆီလီၤ ပသး လီၤတံၢ်လီၤဆဲး တဲာ်တဲာ်ဖျုးဖျုး, မ့ၢ်တတဲာ်တဖျုးဘၣ်န့ၣ် ပှၤလိထွ့ပှၤ တကပၤဃီန့ၣ် ဝံၤဖဲန့ၣ်လဲၣ်. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. တၢ်ဂ့ၢ်ဂုၤဂၤလီၤတိၢ်လီၤဆီဒုး ယတဲဘၣ် ယကတဲဝဲတၢ်ဂ့ၢ်တဖျၢၣ်န့ၣ်ဒုး တဲကျိၤလီၤကျါလၤလီၤ. အဃိန့ၣ် သုးဖိလၢတၢ်မဲာ်ညါသ့ၣ်တဖၣ် ပ KTLA ပတခး KNLA ပတခး KNU ပတခး KNDO ဘၣ်, ပတခးက့ၤကီး PC ပတခးက့ၤကီး ခိၣ်ဖၢၣ်ဘီဘၣ်, မၤတၢဘၣ်တဂ့ၤ. သုမ့ၢ်မၤတၢဘၣ်ဒုး တမ့ၢ်လၢသုပှၤကအိၣ်လၢၤဘၣ်. ပတခးသုဘၣ်ပျ့ၢ်န့ၣ် သုပှၤတအိၣ်လၢၤဘၣ်. သုးက့လွံၢ်န့ၣ် တကၠိၢ်ဖိလၢာ်လီၤသုထံလီၤ. သုးက့လွံၢ်န့ၣ် ဘုၣ်ထီၣ်ဝဲဒၣ်အလူၤမဲာ်ဖိတဒုခံဒု ဟးမီၤတမှံဒၣ် လၢဘၣ်န့ၣ် အပှၤသုးဖိအစံၣ်ဖျိးတနံၤတနံၤပှဲၤဂၤလဲၣ်. အဃိန့ၣ် တသ့ၣ်ညါထွဲဘၣ်. အဃိန့ၣ် ယအိၣ်တီၢ်က့ၤကျိလီၤ. ဘၣ်မတၤလဲၣ် ယထံၣ်နီၣ်ဂၤကျိအိၣ်တပာ်ခံပာ်လံ, သုးတအိၣ်လၢၤဘၣ်, အိၣ်ကျိလီၤ. အဃိန့ၣ်ကျိတကျါန့ၣ် ယဘၣ်ယိၣ်ထံး, အဝဲသ့ၣ်တရံးတရံးတရံး ကလဲၤဟ့ၣ်လီၤဝဲဒၣ်မ့ၢ်အီၤလဲၣ်ဒီးလီၤ. ပှၤရၢဟ့ၣ်လီၤကွံာ်မ့ၢ်အီၤလဲၣ်ကျိလၢာ်တစှၤလံဘၣ်, သုးက့နွံဟ့ၣ်လီၤမ့ၢ်အီၤလဲၣ်ကျိတဝီခံဝီ ယၤန့ၣ်န့ၣ် ဆှၢန့ၢ်ဝဲဒၣ် ပယီၤ sniper တခိၣ်ခံခိၣ်ဧါ, သၢခိၣ်လွံၢ်ခိၣ်ဧါ ယတသ့ၣ်ညါနီၤ, အဃိန့ၣ်သုဘၣ်သ့ၣ်ညါ, တၢ်တဲဒုး တဲထဲဒုးဒီး ကြၢးလၢသုဘၣ်သ့ၣ်ညါန့ၣ် အနံၣ်ပှဲၤလါပှဲၤအံၤ တၢ်တမီၢ်လံဘၣ်, ယတဲဒၣ်အံၤ, အဃိန့ၣ် ထိၣ်ထံကၠီၤထံ ပျီသူပျီသး ကိးဒံကိးနီၢ်ဂၤဒဲး ပှၤကညီဖိသ့ၣ်နီၤ, စးထီၣ်လၢကမျၢၢ်ဒီးထံဖိကီၢ်ဖိ, ဒီး သုးမုၢ်သံၣ်ဘိ သုးခိၣ်သုးနၢ် ပဒိၣ်ပပှၢ်သ့ၣ်တဖၣ်နီၤ, သုမ့ၢ်အဲၣ်တၢ်တီတၢ်လိၤဒုး သုထံသုကီၢ်ကအိၣ်လီၤ. သုမ့ၢ်တအဲၣ်တၢ်တီတၢ်လိၤဘၣ်ဒုး သုကကဲပှၤဟးဂီၤဖိတကးဘၣ် သုကဘၣ်ကဲကုၢ် လီၤစိၤဖိလီၤစိၤလံၤဒုး ပသမၢအီၤလီၢ်တအိၣ်ဘၣ်. သနာ်က့ဝဲ ပ KTLA ပတကဲကုၢ်ဘၣ်. တဲသုရှဲရှဲလီၤ. ခါဆူညါပကမၤန့ၢ်က့ၤပထံပကီၢ်လီၤ. ကညီတဘၣ်ပယီၤတဘၣ် လၢညါန့ၣ် ကီၢ်ခိၣ်စီၤဘးအူကၠံဃ့ ကီၢ်ခိၣ်စီၤဘးအူကၠံဃ့ ကညီတဘၣ်ပယီၤတဘၣ်. အခဲအံၤ ဝဲပတဃ့လၢၤဘၣ် ကညီတဘၣ်ပယီၤတဘၣ်. နဒုးယၤမ့ၢ်နၢၤဒီးနဟံးခဲလၢာ်ဝံၤလီၤ. ယဒုးနၤမ့ၢ်နၢၤ ယကဟံးခဲလၢာ်လီၤ. ကညီတဘၣ်ပယီၤတဘၣ်ဒုး ဘၣ်ဒုးန့ၣ်လီၤ. ဃ့တန့ၢ်ဘၣ်. ပှၤဃ့တၢ်မ့ၢ်န့ၢ်န့ၣ် အိၣ်ဒၣ်သဒီစါလီၤ. အိၣ်ဒၣ်နကဘၣ်ကၠီၤထီၣ်သဒီစါခွဲးလီၤ. ကညီတဘၣ်ပယီၤတဘၣ် ကျွန်တော့်ကို တကြပေး အဃိန့ၣ် ကွဲၤထူဝ့ မူတူစ့ဖိ တၢ်ဒိၣ်မူရီကၠၢၣ်ခ့ၣ်မတၤလဲၤ ကဲထီၣ်သဒီစါ ယယံာ်အကတၢၢ်ဘျီမၤသကိးက့ၤဒီးမၤဖံယါလီၤသုထံၣ်ဧါ. အဃိန့ၣ် တဲညီတၢ်ရှဲရှဲပျီပျီလဲၣ်နၤ, အနၢ်လီၤသးတပာ်လဲၣ်, တၢ်ဒဲးဘးနၢ်တပျံၤလၢၤယ့ၢ်ဘၣ် တုၤလၢတၢ်ပှၢ်တၢၢ်ယၤအံၤ, ပဝဲရဲပနံၣ်60ဘျဲၣ်လံယ့ၢ်ဒီး အဃိန့ၣ် ပကဘၣ်ပျံၤတၢ်ဒဲးဘးအခီပညီတအိၣ်လၢၤဘၣ်. ခီၣ်လီၤနီသီးထီၣ်လိာ်သးက့ၤလီၤ ယဆိကမိၣ်နီၤ. အဃိန့ၣ် ဖိသ့ၣ်လံၤသ့ၣ် သုပဲာ်ထံနီၤဖးက့ၤ ဖုကစၢၢ်တၢ်တဲ ဒုးနၢ်ဟူသုလၢတဟါညါအံၤ လၢ live ဝံၤန့ၣ် ရှဲမ့ၢ်အါ ဆှၢမ့ၢ်အါ ဆှၢတုၤလၢ အဝဲတရံးဆၣ် ဘီမဲာ်သၣ်ရၢအိၣ်ခဲလၢာ်န့ၣ် အနီၢ်ကီၢ်ဒီး တကြၢးလၢယဘၣ်တဲယၤန့ၣ်ယ့ၢ်ဘၣ်, နာ်က့ဘၣ်တဲ, ပှၤရၢန့ၣ်တဲကပုာ်လုာ်တကျိးလီၤ. အဃိန့ၣ်ဘၣ်မတၤလဲၣ်, မ့မ့ၢ်မီၤဆ့ၣ်သူးဒုး အဟုသးအိၣ်ထီၣ်တကီၤလီၤ ကတဲသု, ပှၤတယီၤညါခီမ့ၢ်ဂၤန့ၣ် ခဲကီးစူၤ ခီတဂၤဘၣ်. ပတမၤသံအီၤဘၣ်. မ့ၢ်အီၤလဲၤကမၤအီၤပျးသါလီၤသုထံၣ်လီၤ. ခဲအံၤမ့ၢ်အီၤလဲၤသူအီၤသ့ဒံးအဃိ, မ့ၢ်အီၤလဲၤတမၤဆှိးဒံးဘၣ်. သုခိးကွၢ် BGF ဟဲက့ၤကဒါလၢ KTLA မ့ၢ်လၢာ်န့ၣ်, နမီၤဆ့ၣ်သူးန့ၣ် ဖျိး ဘျ့ဘျ့ဆှီဆှီလီၤ သုထံၣ်လီၤ. တမ့ၢ်ဖုကစၢၢ်ဝဲယၤဒုးဘၣ်. ဖုကစၢၢ်တုၤလၢတဲတလွဲဘၣ်နီၤ, တဲသုရှဲရှဲလီၤ. အဃိန့ၣ် ယအဲၣ်ဒိးတဲဒၣ်ပျီပျီလီၤ. အဃိန့ၣ် သုးခိၣ်ဖးဒးဘီ ယမၢပှၤဆဲးကျိးအီၤ, ပှၤတဲကျၢၤအီၤ, ဟဲက့ၤမၤသကိးက့ၤတၢ်လၢ KTLA, အဝဲ ဟ့ၣ်ဆိတၢ်ကလုၢ်ယၤလဲၣ်, တဲဝဲသးအိၣ်လၢ KNLA သးခးပယီၤယမး, သးမ့ၢ်လိၣ်က့ၤ သးတလိၣ်က့ၤဘၣ်တဲဝဲ, စးထီၣ်န့ၣ်ဖဲန့ၣ် ယတတဲလၢၤဘၣ်, န့ၣ်ခီပှၤကမၤအီၤန့ၣ် ယသ့ၣ်ညါလံတက့ၢ်လီၤ. ပှၤကမၤအီၤန့ၣ် ပှၤတီၢ်ဃာ်အီၤယံာ်လံ, ပှၤထိကၠွ့အီၤန့ၣ်, တုၤလၢပှၤမၤက့ၤအီၤန့ၣ် ပှၤဆ့ၣ်လၢအပၣ်လီၤ. ဘၣ်ဆၣ်န့ၣ် အတပၣ်ဘၣ်. အဝဲန့ၣ်ကစၢ်ယွၤသုးမုၢ်နံၤမုၢ်သီ, ဒ်သိးဒီးကဘၣ်ကသ့ၣ်ညါဝဲဒၣ်ဖုကစၢၢ်အတၢ်မ့ၢ်တၢ်တီန့ၣ် ကြၢးဘၣ်ပျီၢ်သး, မ့ၢ်မၤဒံးအတြၣ်လၢယၤနဲန့ၣ်သံ, တမ့ၢ်လၢယဆၢသံအီၤဘၣ်, သံလီၤ. မ့ၢ်မၤတြၣ်လၢယၤနဲန့ၣ်သံ, ခါဆူညါ တမူဘၣ်. အဃိန့ၣ် ပှၤကနၣ်မ့ၢ်မုာ်ဒီးကနၣ်, ယတဲတၢ်ပျီပျီလီၤ. မ့ၢ်မၤသရၣ်လၢဖုကစၢၢ်, မ့ၢ်မၤသရၣ်လၢ ဖုကစၢၢ်ဖုနၢၤဒါ, ဖုဘၣ်ဝါမတၤဒုး မူ, ကကဲထီၣ်ဘၣ်လၢဘိၣ်မူ, ကဲထီၣ်ဘၣ်လၢဘိၣ်မူ ကဲထီၣ်လၢဒုးယၤခိၣ်မတၤ, ပှၤဖိသၣ်ရၢန့ၣ် လၢမုၢ်ကီၤခီၣ်ထံးန့ၣ် ယအိၣ်ဒီးယတၢ်တီၤတၢ်ရဲၣ်တၢ်ကျဲၤမိၢ်နီၢ်လီၤ ဖိသၣ်ရၢန့ၣ်, ယတၢၣ်ပီၣ်ဂၤဒီး ပသုးခိၣ်ကျၢၢ်နၢၤဒါန့ၣ်, အဃိန့ၣ် ယသ့ၣ်ညါလၢပှၤဖိသၣ်ဖျဲး, တုၤလၢလီၢ်ခံကတၢၢ်ဘျီ, အဝဲန့ၢ်တကိး န့ၢ်သရၣ်လၢ ပယီၤတၡိၣ် ပယီၤတီၤရဲၣ်တၢၢ်ဒီတဂၤဘျီ, တၢ်ဘျၢအီၤတကျိၣ်တကံ အဃိန့ၣ် ပှၤထိကၠိသုန့ၣ် ပျီၢ်သုသး ဖိသ့ၣ်လံၤသ့ၣ်နီၤ, သုးဖိတဂၤလၢ်လၢ် သုးခိၣ်တဂၤလၢ်လၢ်, ပျီၢ်သုသးလၢပှၤထိကၠိသု, ဖုယဲၢ်တထိကၠိပှၤဘၣ်. ဖုယဲၢ်ဒုး တထိကၠိဘၣ် က့တအိၣ်က့ဘၣ်, တမၤသကိးတၢ်ဒီးဒုၣ်ဒါက့ဘၣ်. အဃိန့ၣ် မၤလၢဂံၢ်အီၣ်လၢဂံၢ်လီၤ. ဖိလံၤဒုး ဖဲဆှၢဟ့ၣ်သ့ဒီးဆှၢလီၤ. ဆှၢဟ့ၣ်မ့ၢ်တသ့ဘၣ်ဒီး ပတဆှၢဘၣ်. အိၣ်တၢ်န့ၣ်လီၤ. အဃိန့ၣ် ယအဲၣ်ဒိးတဲဒၣ်ပျီပျီရှဲရှဲ လၢပှၤပဲာ်ထံနီၤဖးအီၤသ့ထံၣ်အဘၣ်ခဲလၢာ်လီၤနီၤ. ထါညါအံၤ, အဃိန့ၣ် ယကတဲဒၣ်ပှဲၤအံၤလီၤ. မ်တၢ်တံၤတၢ်တီကစၢ်ယွၤကဆိၣ်ဂ့ၤသုကိးဂၤဒဲး လၢပှၤလၢအနုာ်လီၤကနၣ်တၢ်သ့ၣ်တဖၣ် အိၣ်ဆူၣ်အိၣ်ချ့နီၤ.